ဒိကနၣ်လံာ်စီဆှံတတီၤ ဒ်ပပၢ်သရၣ်ဒိၣ်လၢကဟ့ၣ်ပှၤယွၤအတၢ်ကစီၣ်ဃုထၢပာ်ဝဲအသိး, ဖဲဖံလံးပံးအဆၢဒိၣ် 4 အဆၢဖိ 13, ဖံလံးပံးအဆၢဒိၣ် 4 အဆၢဖိ 13, ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. ယကဖးကဒီးတဘျီ, ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. ကစၢ်ယွၤလၢယန့ၢ်ဘၣ်တၢ်ကွဲးတၢ်ယာ်လၢယကနီၤလီၤကစၢ်အကလုၢ်ကထါလၢဆၢကတီၢ်ခဲအံၤလီၤ. ဒီးယတၢ်ဂံၢ်စၢ်ဘါစၢ်န့ၣ်လၢစံၣ်ညီယဲဘါယွၤတတုၤ, အဃိဝံသးစူၤပျၢ်ယတၢ်ကမၣ်, ကစၢ်ယွၤမ့ၢ်ပျၢ်ယတၢ်ကမၣ်အဃဲၤတဘၣ်. ဒီးယသးခုအီၤ ယဟဲရ့လိာ်ဘၣ်ကဒီးသးဒီးပှၤသူၣ်စၢ်သးဘီၣ်ဖိသ့ၣ်တဖၣ်, ဝဲယဲယပာ်သးဒ်ယသးပှၢ်လံအဃိဒီး, ကစံၣ်အံၤန့ၣ်မ့ၢ်ယဟဲတတုၤကမ့ၢ်လၢတၢ်ဂ့ၢ်အဃဲၤဒီး, တပူၤတဝ့တၢ်အိၣ်ဖှိၣ် အနဲၣ်ရွဲၣ်ဟ့ၣ်ယၤတၢ်ခွဲးတၢ်ယာ် ယစံးဘျုးဒိၣ်မး ဃဲဒၣ်လၢဟဲဟ့ၣ်ဂံၢ်ဘါပှၤသးစၢ်ဖိသ့ၣ်တဖၣ်, ယကွၢ်န့ၣ် ပှၤသးစၢ်ရၢန့ၣ် ဒုးအိၣ်အါကတၢၢ်လီၤ. ပှၤဆံးဖုတဖုအံၤန့ၣ် ဖိဒံဖိသၣ်, ပှၤဂၤရၢန့ၣ် ပှၤသးပှၢ်, ပှၤဒဲစှၤဂၤ ဒ်ပဝဲဒၣ်သ့ၣ်တဖၣ်အသိးလီၤ. အဃိဒီးပစံးဘျုးကစၢ်ယွၤလၢ တုၤလဲၤခီဖျိဘၣ် 2024 နံၣ်ဂ့ၤဂ့ၤဘၣ်ဘၣ် မုၢ်ဂီၢ်ဒ်တၢ်သးဝံၣ်ပာ်ဖျါအသိးန့ၣ် ကစၢ်သးဘိယ့ၣ်ၡူးခရံာ်ဆှၢပှၤလၢပတၢ်အိၣ်မူအပူၤ အံးထွဲကွၢ်ထွဲပှၤ လီၤလိၢ်လီၤလး, ပဘၣ်စံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးပနာ်လၢ 2025 နံၣ်စ့ၢ်ကီး ကဆှၢခီဖျိပှၤဂ့ၤဂ့ၤဘၣ်ဘၣ် လၢပအးလီၤပသးလၢအစုပူၤလၢာ်လၢာ်ဆ့ဆ့န့ၣ်လီၤ. တၢ်ဂ့ၢ်မိၢ်ပှၢ်လၢယပာ်လီၤလၢမုၢ်ဆၢကတီၢ်ခဲအံၤန့ၣ် မ့ၢ်ဒၣ် ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤန့ၣ်လီၤ. မုၢ်ဂီၢ်ဒ်ဖံလံးပံး 4 ဆၢဖိ 13 အသိးန့ၣ်, ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါကစၢ်ယ့ၣ်ၡူးခရံာ်အဃိန့ၣ်လီၤ. ပဝဲဒၣ်သ့ၣ်တဖၣ်န့ၣ် ပမၤဒၣ်ပတၢ်တသ့ဘၣ်. ဒီးပစံးဘျုးကစၢ်ယွၤလၢပအိၣ်ဒီးကစၢ်ယွၤလၢသးအိၣ်မၤစၢၤပှၤ, ပတအိၣ်ဒီးကစၢ်ယွၤလၢပကဘၣ်ကျဲးစၢးဒၣ်ပတၢ် မၤဒၣ်ပတၢ်ဘၣ်. မ့မ့ၢ်တခီန့ၣ် ကစၢ်ယွၤ အဲၣ်ဒိးဒၣ်လၢပကပာ်ဂံၢ်ပာ်ဘါလၢအီၤထီဘိ, ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သု, သုဧၢ, ဟဲဆူယအိၣ်တက့ၢ်, ယကဒုးအိၣ်ဘှံးသုလီၤ. ဒီးစီၤပ့းတရူးစ့ၢ်ကီးတဲဝဲဒၣ်, ကယဲၢ်သုတၢ်ဘၣ်ယိၣ်ဘၣ်ဘီတဖၣ်န့ၣ် ပာ်ထီၣ်လၢအလိၤတက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. ကစၢ်ယွၤန့ၣ်မ့ၢ်ကစၢ်တဂၤလၢအံးထွဲကွၢ်ထွဲပှၤ သးအိၣ်မၤစၢၤပှၤ, ပှၤကွဲးထါစံးပတြၢၤဝဲဒၣ်, ကစၢ်ယွၤန့ၣ်မ့ၢ်ကစၢ်တဂၤလၢကဆှၢပှၤတုၤလၢပသံန့ၣ်လီၤ. အဃိဒီးပဝဲဒၣ်သ့ၣ်တဖၣ် ပကြၢးသူၣ်ခုသးခုသူၣ်ပိၢ်သးဝးလၢကစၢ်အပူၤ, လၢအဲၣ်ဒိးမၤစၢၤပှၤ လၢပတၢ်အိၣ်မူအပူၤအဃိန့ၣ်လီၤ. သရၣ်ဖးဒိၣ်စီၤပီလူး ပဝဲဒၣ်စးထီၣ်လၢ ထံၣ်ဘၣ်ကစၢ်ခရံာ်လၢဒၤမ့းစ့းအကျဲဝံၤန့ၣ် တၢ်အိၣ်မူဆီတလဲအသး, ဒီးလၢကစၢ်ခရံာ်အဂီၢ်န့ၣ် မၤဝဲဒၣ်အဂ့ၤကတၢၢ်န့ၣ်လီၤ. ဘၣ်ဆၣ်န့ၣ် အဝဲဒၣ်ဒ်ပှၤဟီၣ်ခိၣ်ဖိအသိးန့ၣ် အဝဲဒၣ်တဲဒၣ်လၢ သးဖံးသးညၣ်အပူၤ, တၢ်ဆူၣ်တၢ်မဲအိၣ်လၢသးဖံးသးညၣ်အပူၤလီၤ. ဒီးမ့ၢ်မနုၤဒုတတဲဘၣ်, ဘၣ်ဆၣ်ပှၤတနီၤတဂၤလၢကမ့ၢ်ဒၣ် တၢ်ညၣ်ဂိၢ် မ့တမ့ၢ်ဒီးမဲာ်ချံတၢ်ဆါ, တမံၤတမံၤဂ့ၤန့ၣ် အဝဲအိၣ်ဒီးတၢ်ဆူးတၢ်ဆါ, အဃိဒီးဃ့ကစၢ်သးဘိယ့ၣ်ၡူးခရံာ်, ဒ်သိးကစၢ်ခရံာ် ကထုးထီၣ်ကွံာ် တၢ်တလၢတပှဲၤလၢအပူၤသၢဘျီညါန့ၣ်လီၤ. ဘၣ်ဆၣ်ကစၢ်ခရံာ် ဆှၢဒၣ်ယဘျုးယဖှိၣ်အါလံလၢနဂီၢ်လံ, ယစိယကမီၤလၢထီၣ်ပှဲၤထီၣ်လၢ တၢ်ဂံၢ်စၢ်ဘါစၢ်အပူၤလီၤ. စးထီၣ်ဖဲန့ၣ်ဒီး စီၤပီလူးသ့ၣ်ညါစ့ၢ်ဝဲဒၣ်လၢအဝဲဒၣ် ဒ်ပှၤဟီၣ်ခိၣ်ဖိအသိးန့ၣ် ကအိၣ်ဒီးတၢ်ဂံၢ်စၢ်ဘါစၢ်ဘၣ်ဆၣ်ခီဖျိလၢ အဝဲဒၣ်ဟံးန့ၢ်တၢ်စိတၢ်ကမီၤလၢကစၢ်ခရံာ်အဃိဒီး အဝဲဒၣ်မၤန့ၢ်တၢ်စိတၢ်ကမီၤတၢ်ဂံၢ်တၢ်ဘါလၢအပှဲၤန့ၣ်လီၤ. အဃိပကမၤလိသကိးသၢဘီန့ၣ်လီၤ. တၢတဘီ, ပလဲၤခီဖျိသးသမူအတၢ်တူၢ်ဘၣ်ခီၣ်ဘၣ်တဖၣ်သ့လီၤ. ပလဲၤခီဖျိသးသမူအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်သ့လီၤ. ပဝဲပှၤဟီၣ်ခိၣ်ဖိကိးနီၢ်ဂၤဒဲး ပအိၣ်ဒီးတၢ်လဲၤခီဖျိ, ပအိၣ်ဒီးတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်, တဂၤလၢပလီၢ်ပကျဲဒၣ်ဝဲစုာ်စုာ်, ပကီၢ်ပယီၤဒ်ပသ့ၣ်ညါအသိး ပလဲၤခီဖျိဘၣ်တၢ်တူၢ်ဘၣ်ခီၣ်ဘၣ်လၢအမ့ၢ် COVID-19 ပှၤသံဝဲဒၣ်အါမး ဒီးခဲခီဖျိလၢသုးတဖုဟံးန့ၢ်ဆူၣ်တၢ်စိတၢ်ကမီၤ ဖဲအပူၤကွံာ်သၢနံၣ်ဘျဲၣ်လၢ February 1 သီ, February မ့ၢ်ပှဲၤလီၤဒီးကအိၣ် 4 နံၣ်လီၤ. အဃိဒီးထံကီၢ်လီၤတသုး, ထံကီၢ်န့ၣ် ပှၤပာ်ဒ်မ့ၢ်ထံကီၢ်လၢအဖှီၣ်ယာ်ကတၢၢ်တဘ့ၣ် ပှၤပာ်အီၤဒ်န့ၣ်လၢ ဟီၣ်ခိၣ်ချၢန့ၣ်လီၤ. မ်ပလဲၤခီဖျိဘၣ်တၢ်ဃံတၢ်စ့တၢ်နါတၢ်ဖှီၣ်တၢ်တလၢတလီၢ်, တၢ်ဒုးတၢ်ယၤကျိသၣ်မျိာ်သၣ်သ့ၣ်တဖၣ် လီၤဘၣ်လၢပှၤအါဂၤအကျါဟံၣ်ဃီသ့ၣ်တဖၣ် မ့ၣ်အူအီၣ်ဝဲဒၣ် တၢ်ကီတၢ်ခဲသ့ၣ်တဖၣ်န့ၣ် ပဂံၢ်ထီၣ်တလၢာ် တၢ်မၤဆူၣ်မၤစိးသ့ၣ်တဖၣ် ပှၤလၢအိၣ်ဘၣ်တၢ်ဖှီၣ်အီၤသ့ၣ်တဖၣ် လၢတၢ်စၢဃာ်အပူၤသ့ၣ်တဖၣ် အိၣ်ဝဲဒၣ်အါမး ပဝဲဒၣ်ပှၤကီၢ်ပယီၤဝဲသ့ၣ်တဖၣ် ပလဲၤခီဖျိတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ်လီၤ. ပှၤအါဒံအါဂၤမၤကတၢၢ်သးသမူ လၢတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အံၤအဃိစ့ၢ်ကီးန့ၣ်လီၤ. ဘၣ်ဆၣ်ပဝဲဒၣ်ပှၤခရံာ်ဖိသ့ၣ်တဖၣ် ပပျံၤတၢ်ဘၣ်ယိၣ်တၢ်တအိၣ်ဘၣ်. ပလဲၤခီဖျိသးသမူတၢ်တူၢ်ဘၣ်ခီၣ်ဘၣ်သ့ဝဲဒၣ်န့ၣ်လီၤ. ပှၤကွဲးတၢ်တဂၤထံၣ်ဝဲဒၣ်လၢလံာ်စီဆှံအပူၤန့ၣ် ပျံၤတၢ်တဂ့ၤန့ၣ် အိၣ်ဝဲဒၣ် 366 ဘျီ, ဒီးတနံၣ်ညါန့ၣ် အိၣ်ဝဲဒၣ် 365 သီ. အဃိဒီးအဝဲန့ၣ်မ့ၢ်ကစၢ်ယွၤဟ့ၣ်ဂံၢ်ဟ့ၣ်ဘါပှၤ, ဟ့ၣ်ပလီၢ်ပှၤလၢ ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် ပသုတပျံၤတၢ်ဘၣ်ယိၣ်တၢ်တဂ့ၤလၢပတၢ်အိၣ်မူဝဲအပူၤန့ၣ်လီၤ. ဘၣ်မနုၤလဲၣ်န့ၣ် အဝဲဒၣ်အိၣ်ဒီးပှၤဟ့ၣ်ဂံၢ်ဘါပှၤ ထီဘိလၢပတၢ်အိၣ်မူဝဲအပူၤန့ၣ်လီၤ. ကစၢ်ယ့ၣ်ၡူးခရံာ်စ့ၢ်ကီး ဟံးန့ၢ်ပှၤဟီၣ်ခိၣ်ဖိအက့ၢ်အဂီၤန့ၣ် တမ့ၢ်လၢကဟဲအိၣ်ကသုၣ်ကသီဟးကွၢ်ကီအတၢ်ဘၣ်တ့လၢဟီၣ်ခိၣ်ပူၤဘၣ်. မ့ၢ်ဒၣ်ဒ်သိးကဟဲ တူၢ်ဘၣ်ခီၣ်ဘၣ်တၢ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ် လၢကအုၣ်က့ၤခီၣ်က့ၤ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ်လီၤ. အဝဲတၢ်ကွၢ်စိအဒိၣ်ကတၢၢ်န့ၣ် မ့ၢ်ဒၣ်လၢကဟဲတူၢ်သံသးလၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. အဃိ ပဝဲဒၣ်သ့ၣ်တဖၣ်လၢပတၢ်ကွၢ်ဆၢၣ်မဲာ်အပူၤန့ၣ် ပကဘၣ်သံကွၢ်လီၤပသး ခီဖျိလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဃိန့ၣ် မ့ၢ်အမၤဂ့ၤထီၣ်ပတၢ်အိၣ်မူဧါ, မ့တမ့ၢ်မ့ၢ်အမၤခးပတၢ်အိၣ်မူတခီလဲၣ်န့ၣ်လီၤ. တၢ်တူၢ်ဘၣ်ခီၣ်ဘၣ်ဒုးယိာ်ထီၣ်ပတၢ်အိၣ်မူ ပသကဲးပဝးပတၢ်အိၣ်မူအခီပညီအိၣ်အါထီၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံအလီၢ်လံာ် 1 ကတြူၢ်န့ၣ် ဝံယိၤၡ့, ဝံယိၤၡ့တၢ်အိၣ်မူန့ၣ် အဝဲဒၣ်တူၢ်ဘၣ်ခီၣ်ဘၣ်တၢ်စ့ၢ်ကီးလီၤ. ဘၣ်မနုၤလဲၣ်န့ၣ် အမါပာ်တ့ၢ်အီၤဒီးအဲၣ်ပှၤအဂၤတဂၤ, အဃိအဝဲဒၣ်သးဘၣ်ဒိဒိၣ်မးန့ၣ်လီၤ. ဘၣ်ဆၣ်လၢတၢ်တူၢ်ဘၣ်ခီၣ်ဘၣ်ဒ်အံၤအပူၤန့ၣ် အဝဲဒၣ် ဒုးနဲၣ်ဖျါထီၣ်ပှၤဟီၣ်ခိၣ်ဖိသ့ၣ်တဖၣ်လၢ ကစၢ်ယွၤမ့ၢ်ကစၢ်တဂၤလၢအဲၣ်ပှၤကွံပှၤ, ကွၢ်ဖဲပတလီၤအဲၣ်လီၤကွံ ဘၣ်ဆၣ်န့ၣ်ကစၢ်ယွၤအဲၣ်ပှၤကွံပှၤ, အဝဲန့ၣ်ပသ့ၣ်ညါသ့ခီဖျိလၢဝံယိၤၡ့ကစၢ်ယွၤမၢ အအဲၣ်အမါထီဘိဒီးအဝဲအဲၣ်ဒၣ်အမါထီဘိ ကွၢ်ဖဲအမါတတီလၢၤအီၤတဂ့ၤလၢအဖီခိၣ် ဘၣ်ဆၣ်န့ၣ်လီၤ. တၢ်ကွၢ် တၢ်တူၢ်ဘၣ်ခီၣ်ဘၣ်န့ၣ် ဒုးဆူၣ်ထီၣ်ပတၢ်အိၣ်မူဝဲ မၤဂ့ၤထီၣ်ပတၢ်အိၣ်မူဝဲသ့ဝဲဒၣ်န့ၣ်လီၤ. ဒ်ပတဲတ့ၢ်လံအသိး တဘျီပှၤတဂၤဟးလၢပှၢ်ပူၤဒီးထံၣ်ဝဲဒၣ် စီၤကပ့ၤအ ရုပ်ဖုံး ရုပ်ဖုံး မ့ၢ် lava ရုပ်ဖုံး ထံၣ်ဝဲဒၣ်ဒီးထံၣ်ဝဲဒၣ်လၢ ရုပ်ဖုံးပူၤန့ၣ် စီၤကပ့ၤ ရုပ်ဖုံး လီၢ်ကီၢ်ဝဲန့ၣ်န့ၣ် ကျဲးစၢးဝဲဒၣ်ဒ်သိးကဟးထီၣ်ဘၣ်ဆူတၢ်ချၢ မ့ၢ်တၢ်လၢ စီၤကပ့ၤအပဝးစဲးဝါန့ၣ် အိၣ်ဝဲဒၣ် လွံၢ်ဆၢ, လွံၢ်ဆီတၢတဆီန့ၣ် အူအဆင့်, ခံခါတခါန့ၣ် lava အဆင့် အိၣ်သၢဆီ lava အဆင့် ဒီးသၢဆီတဆီန့ၣ် စီၤကပ့ၤအဆင့်, အခါန့ၣ်န့ၣ်လၢ lava ရုပ်ဖုံးအဆင့်န့ၣ် အူအဆင့်ဝံၤဒီး လၢတၢ်ခါန့ၣ် လီၢ်ကီၢ်အဆင့်, လီၢ်ကီၢ်ဝံၤဒီးဆူ ရုပ်ဖုံး, ရုပ်ဖုံးဝံၤဒီးဆူ စီၤကပ့ၤအဆင့်, အခါန့ၣ်န့ၣ် လၢ စီၤကပ့ၤ တချုးတုၤလၢစီၤကပ့ၤအဆင့်န့ၣ် lava ဝဲန့ၣ်န့ၣ် ဒ်သိးကကဲထီၣ် စီၤကပ့ၤန့ၣ် ဘၣ်နုာ်လီၤလၢ ရုပ်ဖုံးပူၤ, လၢ ရုပ်ဖုံးပူၤ cocoon ရုပ်ဖုံး, ဒီးတုၤဆၢကတီၢ်ဘၣ်ဒီး ဒ်သိးကကဲထီၣ် စီၤကပ့ၤန့ၣ် အဝဲဒၣ်ကျဲးစၢးဝဲဒၣ် ဒ်သိးကဟးထီၣ်ဘၣ်န့ၣ်လီၤ. ဒီးပှၤတဂၤန့ၣ်ထံၣ်ဝဲဒၣ်လၢ lava ဝဲန့ၣ်န့ၣ် ကျဲးစၢးဝဲဒၣ်လၢကဟးထီၣ်ဘၣ်လၢ ရုပ်ဖုံးပူၤအဃိဒီး ကွၢ်ဝဲဒၣ်အတၢ်ကျဲးစၢးဒီးထံၣ်ဝဲဒၣ်သးကညီၤဝဲဒၣ်ဒီး လဲၤဖံနံကးစ့တခါဒီးတံာ်တဲာ်ဝဲဒၣ်ဒ်သိးကထီၣ်ထီၣ်ဘၣ်ချ့ချ့န့ၣ်လီၤ. ဘၣ်ဆၣ်န့ၣ်တုၤမ့ၢ်လၢတံာ်တဲာ်ဒ်န့ၣ်အဃိန့ၣ် လီၢ်ကီၢ်န့ၣ် ထီၣ်ထီၣ်ဘၣ်ချ့ချ့, လၢ ရုပ်ဖုံးပူၤန့ၣ် ထီၣ်ထီၣ်ဘၣ်ချ့ချ့, ဒီး ကြိုးစားအားထုတ်မှု တအိၣ်အဃိဒီး တုၤမ့ၢ်ကဲထီၣ်စီၤကပ့ၤန့ၣ် တမ့ၢ်စီၤကပ့ၤလၢအဃံအလၤ လီၤအဲၣ်လီၤကွံ ယူၤသ့ဘၣ်. မ့မ့ၢ်တခီ အဂံၢ်စၢ်ဘါစၢ် အဒံအူလၢတဆှိၣ်ကဲၣ်ဆိး ဒီး ယူၤစ့ၢ်ကီးတလဲၤကဲၣ်ဆိးလၢၤဘၣ်. အဝဲအံၤန့ၣ်မ့ၢ်လၢပှၤတဂၤသးကညီၤအဃိဒီး မၤစၢၤအီၤဒ်သိးကဟးထီၣ်ဘၣ်ချ့ချ့လၢကကဲထီၣ်ဘၣ်စီၤကပ့ၤအဂီၢ်န့ၣ်လီၤ. အဃိဒီးတဘျီတခီၣ်လၢပတၢ်အိၣ်မူအိၣ်ဝဲအပူၤ ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် ရုန်းကန်မှုသ့ၣ်တဖၣ်အံၤန့ၣ် ကစၢ်ယွၤဟ့ၣ်ပှၤ တၢ်ကီတၢ်ခဲ လၢခီဖျိလၢပရုန်းကန်အီၤဒ်န့ၣ်အဃိသတးဒီး ပတၢ်အိၣ်မူကဂ့ၤထီၣ်ဒိၣ်ထီၣ် ဝံထီၣ်ပသၢထီၣ်အဂီၢ်န့ၣ်လီၤ. အဃိအလီၢ်အိၣ်လၢပဝဲဒၣ်သ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢ အတူၢ်တၢ်လၢသးသမူ အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အပူၤ, ခီဖျိလၢကစၢ်ခရံာ်မ့ၢ်အိၣ်ဒီးပှၤ, မ့ၢ်မၤစၢၤပှၤန့ၣ် ပမ့ၢ်ပှၤသ့ၣ်တဖၣ်လၢ အမၤနၢၤတၢ်သ့ဝဲဒၣ်ထီဘိလီၤ. ကတိၤဒိ 24 အဆၢဖိ 16, ပှၤတီပှၤလိၤလီၤဃံးနွံဘျီဘၣ်ဆၣ်ဒီး ကဂဲၤဆၢထၢၣ်က့ၤဝဲဒၣ်န့ၣ်လီၤ. အဃိလၢပတၢ်တူၢ်ဘၣ်ခီၣ်ဘၣ်အပူၤန့ၣ် ပကလီၤဃံးဒိၣ်မး အခဲပှၤဟီၣ်ခိၣ်ဖိသ့ၣ်တဖၣ် ပှၤကီၢ်ပယီၤဖိသ့ၣ်တဖၣ် တၢ်တူၢ်ဘၣ်ခီၣ်ဘၣ်အပူၤန့ၣ် ဘၣ်တူၢ်ဝဲဒၣ်နးနးကျံးကျံး, ဘၣ်ဆၣ်ပဝဲဒၣ်ပှၤခရံာ်ဖိသ့ၣ်တဖၣ်န့ၣ် ပအိၣ်ဒီးကစၢ်ခရံာ်လၢမၤစၢၤပှၤအဃိသတးဒီး ပှၤတီပှၤလိၤလီၤဃံးနွံဘျီ ဘၣ်ဆၣ်န့ၣ် ပဆၢထၢၣ်ဝဲဒၣ် သ့ဝဲဒၣ်လၢပတၢ်အိၣ်မူဝဲအပူၤန့ၣ်လီၤ. အဃိအလီၢ်အိၣ်လၢ ပဝဲဒၣ်သ့ၣ်တဖၣ် ပအိၣ်ဒီးပတၢ်ပာ်သူၣ်ပာ်သးလၢအဘၣ် လၢပတဟ့ၣ် တၢ်ရှုလၢပတၢ်အိၣ်မူဝဲအပူၤတဂ့ၤလီၤ. ဒ်ပဖးဘၣ်အသိးဒီး ဒ်ပှၤအါဂၤနၢ်ဟူတ့ၢ်လံအသိးန့ၣ် လၢဒုတိယကမ္ဘာစစ်န့ၣ် ဝန်ကြီးချုပ် Prime Minister Churchill အဝဲဒၣ်ဘၣ်ပၢၢ်ဆၢပှၤ Germany ဖိသ့ၣ်တဖၣ်အတၢ်ဒုး ကီၢ်အဲကလံးဟးဂီၤ ဖးဒိၣ်ယံလီၤ. ဟးဂီၤဒ်သိးပကီၢ်ပယီၤခဲဟးဂီၤ, ဟးဂီၤအါန့ၢ်ဒံးကီၢ်ပယီၤဒံး Germany ဟဲတ့ၢ်လီၤဘိ ဟဲမၤသံတၢ်အကလုာ်ကလုာ်, ဒီးလၢခံဒီး ပှၤအဲကလံးဖိမၤနၢၤတၢ်ပသ့ၣ်ညါကိးနီၢ်ဂၤဒဲးလီၤ. ဒီးတၢ်ဒုးဝံၤဒီးတဘျီန့ၣ် အဝဲဒၣ် န့ၣ်ဘၣ်တၢ်ခွဲးတၢ်ယာ်လၢကလဲၤကတိၤတၢ်လၢတီဖုၣ်ကၠိ အဃိဒီးပှၤကၠိဖိသ့ၣ်တဖၣ်စ့ၢ်ကီးမုၢ်လၢ်ဒၣ်လၢသု ဝန်ကြီးချုပ် ဖးဒိၣ်တဂၤကဟဲကတိၤတၢ် မ့ၢ်ကကဲထီၣ်တၢ်ဂံၢ်တၢ်ဘါလၢပဂီၢ်ထဲလဲၣ်န့ၣ်လီၤ. ဒီးတုၤမ့ၢ်ဝန်ကြီးချုပ်ဟဲဒီး ပှၤဟ့ၣ်အီၤတၢ်ခွဲးတၢ်ယာ်လၢကကတိၤတၢ်န့ၣ် အဝဲဒၣ်လဲၤထီၣ်လၢ platform ဖီခိၣ် စင်မြင့်ဖီခိၣ် ဒီးဃဲဒၣ် Never give up, never, never give up, never, never, never give up ဝံၤဒီးအဝဲဒၣ်စ့လီၤ ဆ့ၣ်နီၤက့ၤဝဲဒၣ်န့ၣ်လီၤ. ဘၣ်သ့ၣ်သ့ၣ် ဝန်ကြီးချုပ် အတၢ်ကတိၤဖိ အိၣ်ဒၣ်ဖုၣ်ဖုၣ်ဖိ never give up ဝံၤန့ၣ် လၢပှၤအါဂၤအဂီၢ်န့ၣ် ကလီၤသးအုးဒိၣ်မး ဖဲပှၤအါဂၤအဲၣ်ဒိးနၢ်ဟူ ဝန်ကြီးချုပ် အတၢ်ကတိၤ ဖးထီယံမ့ၢ်ဂ့ၤ အါထံၣ်မ့ၢ်ဂ့ၤန့ၣ်လီၤ. ဘၣ်ဆၣ်အတၢ်ကတိၤဖိန့ၣ် ကဲထီၣ်တၢ်ဂံၢ်တၢ်ဘါလၢ ပှၤလၢနၢ်ဟူသ့ၣ်တဖၣ်ကိးနီၢ်ဂၤဒဲးအဂီၢ်, ခီဖျိလၢအဝဲဒၣ်အတၢ်လဲၤခီဖျိ, ခီဖျိလၢအဝဲဒၣ်တမ့ၢ်ပှၤတဂၤလၢ တခီၣ်ရှုသးအဃိသတးဒီး လၢခံကတၢၢ်န့ၣ် မၤနၢၤတၢ်အဃိတဲဘၣ်ပှၤကိးဂၤဒဲးလၢ ပတၢ်အိၣ်မူဝဲအပူၤန့ၣ် ပတဘၣ်ခီၣ်ရှုသးဘၣ်န့ၣ်လီၤ. ဒ်န့ၣ်အသိးပဝဲဒၣ် ပှၤကီၢ်ပယီၤဖိသ့ၣ်တဖၣ် ပှၤခရံာ်ဖိသ့ၣ်တဖၣ်လၢပတၢ်တူၢ်ဘၣ်ခီၣ်ဘၣ်အပူၤန့ၣ် ပတဘၣ်ခီၣ်ရှုသးဘၣ်. ပှၤကွဲးတၢ်တဂၤဃဲဒၣ် ပကဘၣ်အိၣ်လၢ resilient mindset, တၢ်လၢ resilient န့ၣ် ပသ့ၣ်ညါလီၤ. အခီပညီန့ၣ် ပမ့ၢ်ဃၣ် ပမ့ၢ်ရှုဘၣ်ဆၣ်န့ၣ် ပတဘၣ်ခီၣ်ရှုသးနီတဘျီဘၣ်. Mindset တၢ်ပာ်သူၣ်ပာ်သး လၢတၢ်တခီၣ်ရှုသးန့ၣ် ကဘၣ်အိၣ်လၢပဝဲဒၣ် ပှၤခရံာ်ဖိသ့ၣ်တဖၣ် ကိးနီၢ်ဂၤဒဲး လၢပတၢ်တူၢ်ဘၣ်ခီၣ်ဘၣ်အပူၤမ့ၢ်ဂ့ၤ, ပတၢ်ဃၣ်ကွံာ်ဝဲဒၣ်အပူၤမ့ၢ်ဂ့ၤန့ၣ်လီၤ. ခံခါတခါန့ၣ် ပလဲၤခီဖျိတၢ်လ့ပစီသ့လီၤ. We are able to temptation. ပှၤဟီၣ်ခိၣ်ဖိကိးနီၢ်ဂၤဒဲးအိၣ်ဒီးတၢ်လ့ပစီအကလုာ်ကလုာ်လီၤ. တၢ်လ့ပစီလၢ ဟီၣ်ခိၣ်တၢ်သးကွံ, ပမဲာ်တၢ်သးကွံ, တၢ်မုာ်ဖံးမုာ်ညၣ်တၢ်သးကွံ, ဒီးမုၣ်ကီၤလံၢ် ကျဲးစၢးဝဲဒၣ်ဒ်သိးပဟံၣ်ပဃီပတၢ်အိၣ်ဖှိၣ်သ့ၣ်တဖၣ် ကဟးဂီၤ, လ့ပစီပှၤကလုာ်ကလုာ် တဂၤလၢပလီၢ်ပကျဲဒၣ်ဝဲလီၤ. ဘၣ်ဆၣ်ပဆၢထၢၣ်လၢပဂံၢ်ပဘါတသ့ဘၣ်, ပဆၢထၢၣ်သ့ဒၣ်လၢကစၢ်ယွၤအဂံၢ်အဘါန့ၣ်လီၤ. ဖဲယိၤဟၣ် 4 အဆၢဖိ 7 န့ၣ်ဃဲဒၣ်, မ်ဒ်န့ၣ်ဒီးပာ်သုသးလၢယွၤအဖီလာ်တက့ၢ်. အခီပညီန့ၣ် ပဝဲဒၣ်ပှၤခရံာ်ဖိသ့ၣ်တဖၣ်ကိးနီၢ်ဂၤဒဲး ပဘၣ်ပျဲကစၢ်ယွၤပၢပှၤလၢပတၢ်အိၣ်မူဝဲအပူၤလီၤ. မ်ပကပာ်ပသးလၢကစၢ်ယွၤအဖီလာ်တက့ၢ်. ဒီးစံးဝဲဒၣ် ထီဒါမုၣ်ကီၤလံၢ်တက့ၢ်, ဒီးကဃ့ၢ်ထီၣ်ကွံာ်လၢသုအိၣ်လီၤ. ပပာ်ပသးလၢကစၢ်ယွၤအဖီလာ်ဝံၤမး ပဘၣ်ထီဒါမုၣ်ကီၤလံၢ်လီၤ. ပမ့ၢ်ထီဒါဆူမုၣ်ကီၤလံၢ်လၢပဂံၢ်ပဘါန့ၣ် ပထီဒါတန့ၢ်ဘၣ်. အဃိဒီးဒ်သိးမုၣ်ကီၤလံၢ်သုတမၤနၢၤပှၤ, တၢ်လ့ပစီသုတမၤနၢၤပှၤတဂ့ၤန့ၣ် မ်ပကပာ်ပသးလၢကစၢ်ယွၤအဖီလာ်, လၢကစၢ်ယွၤပၢပှၤဒီးပကထီဒါမုၣ်ကီၤလံၢ်, ဒီးကဃ့ၢ်ထီၣ်ကွံာ်လၢသုအိၣ်လီၤ. သုမ့ၢ်ပျဲကစၢ်ယွၤပၢသုန့ၣ် မုၣ်ကီၤလံၢ်မၤမနုၤမးတန့ၢ်ဘၣ်. မုၣ်ကီၤလံၢ်မၤအၢမၤနးသုတန့ၢ်ဘၣ်, ကဃ့ၢ်ထီၣ်ကွံာ်လၢသုအိၣ်လီၤ. ပှၤခရံာ်ဖိတံၢ်နီၢ်သ့ၣ်တဖၣ် မုၣ်ကီၤလံၢ်မၤအီၤမနုၤမးတန့ၢ်ဘၣ်မး. ဘၣ်မနုၤလဲၣ်န့ၣ် မ့ၢ်လၢကစၢ်ယွၤအိၣ်ဒီးပှၤ, ကစၢ်ခရံာ်အိၣ်ဒီးပှၤအဃိန့ၣ်လီၤ. ယတဲတ့ၢ်လံတလီၢ်လီၢ်တလီၢ်လီၢ်, Robert, Mr. Bonnke အီၤ, Reinhard Bonnke, အဝဲမၤ crusade, မၤ crusade အဃိ ပှၤခရံာ်ဖိရၢကဲထီၣ်အါအါဂီၢ်ဂီၢ်. အဃိန့ၣ်ဖဲန့ၣ်ဒီး တၢ်ဝံတၢ်နါ, ပှၤလၢဘါတၢ်ဝံတၢ်နါရၢန့ၣ် အသးတမုာ်, သရၣ်တဂၤအံၤ မၤ crusade ပှၤကဲထီၣ်ခရံာ်ဖိ, ပှၤစူၢ်က့ၤနာ်က့ၤမုၣ်ကီၤလံၢ် တသ့အိၣ်လၢၤ, အဃိဒီး အဝဲမ့ၢ်သ့ၣ်ကူၣ်လၢကမၤအၢမၤနး ကမၤသံ Evangelist Reinhard Bonnke. အဃိန့ၣ်လၢ crusade တဘျီန့ၣ် တၢ်နါအခိၣ်, တၢ်ဝံတၢ်နါအခိၣ်လွံၢ်ဂၤ လဲၤဆ့ၣ်နီၤလၢတၢ်လီၢ်လွံၢ်သနၢၣ်, တဂၤတသနၢၣ်, တဂၤတသနၢၣ်, ဒီးကျဲးစၢးပြုစား Reinhard Bonnke ဒ်သိးကမၤဆါအီၤန့ၣ်လီၤ. ဘၣ်ဆၣ် Reinhard Bonnke မ့ၢ်ပှၤတဂၤလၢအပှဲၤဒီးသးစီဆှံအဃိသတးဒီး မၤဆါတန့ၢ်ဘၣ်, ဒီးအဝဲမ့ၢ်သ့ၣ်ဘၣ်လဲၤနဆါအီၤ ဘၣ်ပျၢ်စုပျၢ်ကီၢ်န့ၣ်လီၤ. ဒီးအဃိဟဲက့ၤတၢၣ်ပီၣ်ကဒီးအသး, အဝဲဒၣ်ပမၤတန့ၢ်ဒၣ် ဘၣ်ဆၣ်န့ၣ် ပှၤလၢအထီန့ၢ်ပှၤ, ပှၤလၢအစိကမီၤဒိၣ်န့ၢ်ပှၤလၢတၢ်ဝံတၢ်နါအကျါအိၣ်ဒံးတဂၤ, ပကကွဲအီၤ, ပကဟဲလၢကဘီယူၤ ပကတူၢ်လၢာ်နံၤတၢ်လဲၤလၢ first class, ဒီးတၢ်လဲၤအဂုၤအဂၤ ပကခီၣ်နံၤခဲလၢာ်, ဒီးပှၤလၢအဆင်ထီန့ၢ်အဝဲမ့ၢ်သ့ၣ်လွံၢ်ဂၤန့ၣ် အိၣ်ဒၣ်တၢ်နါမုာ်တဂၤ အပိာ်မုၣ်တဂၤ, အဃိဒီးဒ်အကွဲအသိးန့ၣ် ဟဲဝဲဒၣ်, ဒီးလၢ Reinhard Bonnke မၤ crusade န့ၣ် တၢ်နါမုာ်န့ၣ် ဟဲလဲၤဆ့ၣ်နီၤလၢတၢ်မဲာ်ညါ, ဒီးကျဲးစၢးပြုစားဝဲဒၣ် Reinhard Bonnke, ဘၣ်ဆၣ်န့ၣ် ပြုစားတန့ၢ်န့ၣ် ဒီးဖဲန့ၣ်ဒီးတၢ်သးအံးထီၣ် တၢ်နါမုာ်န့ၣ် တဘျီဒီး ပှၤဘၣ်စိာ်လီၤကွံာ်အီၤလၢအလီၢ်ဒၣ်ဝဲန့ၣ်လီၤ. အဝဲန့ၣ်န့ၣ် Reinhard Bonnke တဲဒၣ်မ့ၢ်လၢ ပှၤလၢနာ်တၢ်ဝံတၢ်နါန့ၣ် လၢခံကဲထီၣ်က့ၤ ပှၤခရံာ်ဖိအဃိသတးဒီး တဲက့ၤအဝဲမး အဝဲသ့ၣ်ညါဝဲဒၣ်ဒီးရၤလီၤက့ၤတၢ်မၤအသးန့ၣ်လီၤ. အဃိဒီးလၢပတၢ်လဲၤခီဖျိန့ၣ် ပမ့မ့ၢ်ပှၤခရံာ်ဖိတံၢ်နီၢ်သၢပျၢၤန့ၣ် ပပျံၤတၢ်ဘၣ်ယိၣ်တၢ်လီၢ်တအိၣ်ဘၣ်, တၢ်အၢတၢ်သီမၤမနုၤမးပှၤတန့ၢ်ဘၣ်န့ၣ်လီၤ. ဖဲလူၤကၣ် 22:40 ကစၢ်ခရံာ်ဃဲဒၣ် ဒ်သိးသုတလဲၤနုာ်ဆူတၢ်လ့ပစီအပူၤတဂ့ၤဒီး ဘါထုကဖၣ်တက့ၢ်. ဖဲကစၢ်ယ့ၣ်ၡူးခရံာ်ကဘၣ်တၢ်ဖီၣ်အဘူးထီၣ်န့ၣ် လူၤကၣ် 22:46 ဒီးစံးဘၣ်အီၤ, သုမံသပ့ၤဘၣ်မနုၤလဲၣ်, ဂဲၤဆၢထၢၣ်ဒီး ဘါထုကဖၣ်တၢ် ဒ်သိးသုတလဲၤနုာ်ဆူတၢ်လ့ပစီအပူၤတဂ့ၤန့ၣ်တက့ၢ်. ခီပညီန့ၣ် ပကဘၣ်ဘါထုကဖၣ်သပှၢ်ပှၢ်, ရ့ဒီးကစၢ်သပှၢ်ပှၢ် ဒ်သိးပကမၤနၢၤမုၣ်ကီၤလံၢ်န့ၣ်လီၤ. စီၤယိၤသး မ့ၢ်ပှၤတဂၤလၢအဲၣ်ကစၢ်ယွၤ ပျံၤကစၢ်ယွၤအဃိ ပဝဲဒၣ်သ့ၣ်တဖၣ် ဒ်သိးပကပူၤဖျဲးဒီးတၢ်လ့ပစီန့ၣ် ပဘၣ်လီၤအီၤဒီး စီၤယိၤသးလၢအပျံၤကစၢ်ယွၤ ဖဲစီၤပီတံၤဖးအမါ ကလံၤအီၤလၢကမံဃုာ်ဒီးအခါန့ၣ်လီၤ. မ်စီၤယိၤသးစံးဝဲဒၣ် ယကမၤတၢ်အၢတၢ်သီအဒိၣ်ယိာ်တမံၤဒီး မၤကမၣ်ဘၣ်ယွၤဒ်လဲၣ်. စီၤမၤနၢၤတၢ်လ့ပစီန့ၣ် လံာ်စီဆှံတဲဘၣ်ဝဲလၢစီၤယိၤသးန့ၣ် မ့ၢ်ပှၤတဂၤလၢအပျံၤယွၤအဃိန့ၣ်လီၤ. အဃိဒီးတၢ်ပျံၤယွၤန့ၣ် မ်ကဒိၣ်စိလၢပဝဲဒၣ်ကိးနီၢ်ဂၤဒဲးအပူၤန့ၣ်တက့ၢ်. အဂၤတဘီန့ၣ် ပဘၣ်ပျဲသးစီဆှံပၢပှၤလၢပတၢ်အိၣ်မူအဂၤအပူၤမး ပမၤနၢၤတၢ်လ့ပစီသ့န့ၣ်လီၤ. ပှၤအါဒံအါဂၤ ဟ့ၣ်လီၤအတၢ်အိၣ်မူလၢမုၣ်ကီၤလံၢ်အစုပူၤ, ဒီးမ့ၢ်ကွၢ်လၢပှၤကညီအမဲာ်သၣ်န့ၣ် အဝဲမ့ၢ်သ့ၣ်ဘီၣ်တီၢ်ညီတီၢ်ထူတီၢ်ရီတီၢ် ဟီၣ်ခိၣ်အကျိၤအကျဲန့ၣ် အိၣ်ဒီးမံၤဟူသၣ်ဖျါ မၤန့ၢ်ကျိၣ်စ့အါအါဂီၢ်ဂီၢ် အိၣ်ဒီးအလၤကပီၤ ဘၣ်ဆၣ်န့ၣ်န့ၣ် ခီဖျိလၢဟ့ၣ်လီၤတၢ်အိၣ်မူဝဲလၢ မုၣ်ကီၤလံၢ်အစုပူၤအဃိသတးဒီး တၢ်သ့ၣ်တဖၣ်အံၤန့ၣ် တဆှၢဝဲသ့ၣ်ဆူတၢ်မူထူယိာ်ဘၣ်, ဆှၢဒၣ်ဝဲမ့ၢ်သ့ၣ်ဆူလရာ်န့ၣ်လီၤ. တဘျီန့ၣ် သဌေးဖးဒိၣ် billionaire, တၢ်လၢ billionaire န့ၣ် 1 billion န့ၣ် သုညလီၤဆံ, တၢလီၤဆံန့ၣ် သုညအိၣ် 17 ဖျၢၣ်ညါ, ကျိၣ်စ့ဒိၣ်အါနၣ်ရံၣ်န့ၣ် millionaire န့ၣ်, ပှၤဝဲန့ၣ် တဘျီန့ၣ် လူၤဖဲအသး မၤဖဲအသး ဟီၣ်ခိၣ်တၢ်မုာ်တၢ်ပၠီၣ်မၤဝဲဒၣ်ခဲလၢာ်, ဘၣ်ဆၣ်န့ၣ် လၢခံန့ၣ် အ စီးပွားရေး ရှီ, ပှၤကူၣ်အၢကူၣ်သီ ဒ်သိး စီးပွားရေး ကဟးဂီၤ, ဘၣ်ဆၣ်လၢခံန့ၣ် အဝဲဒၣ် နၢ်ဟူဘၣ်ကစၢ်ခရံာ်အဂ့ၢ်, ဖးဘၣ်ကစၢ်ခရံာ်အဂ့ၢ်, ဒီးတူၢ်လိာ်က့ၤကစၢ်ခရံာ်ဒ်မ့ၢ်တၢ်အဂ့ၤခီၣ်က့ၤကစၢ်အဃိဒီး အဝဲဒၣ် အ စီးပွားရေး သ့ၣ်တဖၣ်န့ၣ် ဘၣ်လီၢ်ဘၣ်စးက့ၤဝဲဒၣ်န့ၣ်လီၤ. အဃိပဝဲဒၣ်သ့ၣ်တဖၣ် ဖဲပဘၣ်ကီဘၣ်ခဲဘၣ်နးဘၣ်ဖှီၣ်အခါန့ၣ် အိၣ်လၢတၢ်လ့ပစီအပူၤအခါန့ၣ် မ်ပကမ့ၢ်ပှၤသ့ၣ်တဖၣ်လၢ ပာ်ဂံၢ်ပာ်ဘါလၢကစၢ်သးဘိယ့ၣ်ၡူးခရံာ်န့ၣ်တက့ၢ်. မ်ပကမ့ၢ်ပှၤသ့ၣ်တဖၣ်လၢမၤနၢၤတၢ်လ့ပစီလၢပတၢ်အိၣ်မူဝဲအပူၤန့ၣ်တက့ၢ်. လံာ်စီဆှံတဲဘၣ်ပှၤစရီ ပတၢ်အိၣ်မူအစးအပိုင်းန့ၣ် မ့ၢ်ဂ့ၤထဲလဲၣ် မ့ၢ်ဂ့ၤထဲလဲၣ်ထဲလဲၣ်, ဘၣ်ဆၣ်န့ၣ် လၢအကတၢၢ်ပိုင်းန့ၣ် မ့ၢ်တဂ့ၤတဘျၢဒီး ကစၢ်ယွၤတထံၣ်ပတၢ်ဂ့ၤလၢအပူၤကွံာ်ဘၣ်. ကစၢ်ယွၤကထံၣ်ဒၣ်တၢ်တဂ့ၤတဝါလၢပမၤဒီး ပတၢ်အိၣ်မူန့ၣ်ကတုၤဒၣ်လၢအလရာ်အပူၤန့ၣ်လီၤ. ပဖးဘၣ်လၢ near death experience ပူၤန့ၣ် တၢ်အိၣ်ဖှိၣ်သရၣ်အါဂၤ, ပှၤအါဒံအါဂၤ လီၤလၢရၤပူၤ ခီဖျိလၢကျိၣ်စ့အဃိမ့ၢ်ဂ့ၤ, သကဲးပဝးတဂ့ၤအဃိမ့ၢ်ဂ့ၤ, အိၣ်ဝဲဒၣ်န့ၣ်လီၤ. ဒ်ပသ့ၣ်ညါအသိး စီၤပၤၡလိၤမိၣ် ကစၢ်ယွၤဆိၣ်ဂ့ၤအီၤ မၤန့ၢ်တၢ်ခဲလၢာ်လၢပှၤလၢတၢ်ကူၣ်ဘၣ်ကူၣ်သ့ တၢ်သးဖးတၢ်သးစး တၢ်လၢလိၣ်ဝဲသ့ၣ်တဖၣ်န့ၣ် န့ၢ်ဘၣ်ခဲလၢာ် အမါအိၣ်ဝဲဒၣ်လၢအကထိ, ဘၣ်ဆၣ်န့ၣ် လံာ်စီဆှံတဲဘၣ်ပှၤ ခီဖျိလၢန့ၢ်ဘၣ်အမါလၢကလုာ်ဂၤမုၣ်သ့ၣ်တဖၣ်အဃိန့ၣ် ကလုာ်ဂၤမုၣ်သ့ၣ်တဖၣ် ဆှၢအီၤလၢတၢ်ဘူၣ်တၢ်ဘါအဂုၤအဂၤဒီး အဝဲဒၣ်အသးပိာ်ထွဲအမါအခံဒီး ပိာ်တၢ်ဘူၣ်တၢ်ဘါအဂၤအခံန့ၣ်လီၤ. ဒီးအဃိဒီး အသးသမူန့ၣ် တုၤဒၣ်လၢတၢ်ဟးဂီၤလီၤ. ဘၣ်မနုၤလဲၣ်န့ၣ် ပှၤလၢထံၣ် near death experience သ့ၣ်တဖၣ်န့ၣ် လဲၤတုၤလၢမူခိၣ်န့ၣ် လဲၤထံၣ်စီၤၡလိၤမိၣ်အနီၢ်, စီၤၡလိၤမိၣ်အနီၢ်ဖးဒိၣ်, မူခိၣ်ကလူးလၢဘၣ်အံးထွဲကွၢ်ထွဲ ဘၣ်မၤကဆှဲကဆှီ မၤဃံမၤလၤ, ဘၣ်ဆၣ်န့ၣ်လၢအူပူၤန့ၣ် စီၤၡလိၤမိၣ်တအိၣ်ဘၣ်, အိၣ်ဒၣ်လၢအတၢ်ကွဲးလၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်မ့ၢ်ဂ့ၤ, တၢ်ဂုၤအါသ့ၣ်တဖၣ်မ့ၢ်ဂ့ၤလီၤ. တၢ်တဲဒၣ်မူခိၣ်ဘီမုၢ်န့ၣ် ဒ်သိးပဟီၣ်ခိၣ်လီၤ ပှၤဟး, ပကတဲလဲၣ်, ပှၤဟးလ့လၢ်ယ့ဘၣ်. ပှၤမူခိၣ်ဖိရဲန့ၣ် လဲၤတုၤလၢမူခိၣ်န့ၣ် ဟးလ့လၢ်တၢ်လၢ ကြၢးလ့လၢ်ဝဲဒၣ်သ့ၣ်တဖၣ် တနီၤနီၤန့ၣ်ဘၣ်ဟဲလ့လၢ်စီၤၡလိၤမိၣ်အနီၢ်လၢမူခိၣ်ဘီမုၢ်, မ်တၢ်လၢလီၤလ့လၢ်လၢမူခိၣ်သ့ၣ်တဖၣ်န့ၣ် အဝဲမူသ့ၣ် လဲၤလ့လၢ်ဝဲဒၣ်ဒ်လ့လၢ်ယ့ခံအသိး အိၣ်ဝဲဒၣ်န့ၣ်လီၤ. လၢခံကတၢၢ်တဘီန့ၣ် ခီဖျိကစၢ်ခရံာ်အဃိ ပကွၢ်ဆၢၣ်မဲာ်တၢ်သံဒီးအစိၤစိၤအဃၣ်ဃၣ်သ့လီၤ. ခီဖျိကစၢ်ခရံာ်အဃိ ပကွၢ်ဆၢၣ်မဲာ်တၢ်သံဒီးအစိၤစိၤအဃၣ်ဃၣ်သ့လီၤ. ပဝဲပှၤခရံာ်ဖိသ့ၣ်တဖၣ်န့ၣ် ပကသံပပျံၤတၢ်ဘၣ်ယိၣ်တၢ်အလီၢ်တအိၣ်ဘၣ်. မ့ၢ်လၢပစူၢ်က့ၤနာ်က့ၤကစၢ်ခရံာ်ဂၢၢ်ဂၢၢ်ကျၢၤကျၢၤ, ပအိၣ်မူဒ်တၢ်ဘၣ်ကစၢ်ခရံာ်အသးအဃိသတးဒီး, ပမ့ၢ်သံဒီးကစၢ်ခရံာ်ဒ်အိၣ်ဒီးတၢ်အၢၣ်လီၤအီလီၤအသိးန့ၣ် ကက့ၤကိးဝဲဆူမူခိၣ်လီၤ. ဖဲလံာ်ယိၤဟၣ် 14 ပသ့ၣ်ညါကိးဂၤဒဲး ကစၢ်ခရံာ်စံးဝဲဒၣ် သုဝဲဒၣ်အံၤ သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤဒီးစူၢ်က့ၤနာ်က့ၤယၤတက့ၢ်. တၢ်အိၣ်လီၢ်လၢယပၢ်ဟံၣ်ပူၤအိၣ်အါမးလီၤ. မ့တမ့ၢ်ဘၣ်ဒီး ယကစံးဘၣ်တဲဘၣ်သုလီၤ. ယလဲၤကတၢၢ်ကတီၤသုလီၢ်တပူၤ, ဒီးယလဲၤကတၢၢ်ကတီၤသုလီၤမ့ၢ်ဝံၤဒီး ဖဲယအိၣ်လီၢ်န့ၣ် ယကဟဲကိးက့ၤသုဒီး ဖဲယအိၣ်လီၢ်န့ၣ် သုကအိၣ်လီၤ. ကစၢ်ခရံာ် အဲၣ်ပှၤလၢတၢ်အဲၣ်ထူယိာ် ဟဲတူၢ်သံသးလၢပတၢ်ဒဲးဘးအပူၤ, အဃိသတးဒီး ပဝဲဒၣ်ပှၤခရံာ်ဖိပပျံၤတၢ်သံလီၤတအိၣ်ဘၣ်. လၢညါယတဲတၢ်တဘီ ပှၤတနီၤနီၤပျံၤတၢ်အီၤ, ပျံၤတၢ်စံးတၢ်န့ၣ် ပှၤတုၤလၢမူခိၣ်ဘီမုၢ်န့ၣ်ဘၣ်ပကပာ်ဝဲ, အဝဲန့ၣ်တမ့ၢ်ယနါစိၤတဲနီၤ ယဖးဘၣ်ဒီး သုမ့ၢ်နာ်နာ် သုမ့ၢ်တနာ်စ့ၢ်ကီးသ့ဝဲဒၣ်လီၤ. ယဖးဘၣ်န့ၣ် တဘျီန့ၣ် ကလူးတဂၤ တဲဘၣ်ပှၤလၢလဲၤတုၤလၢပှၤသံသယုၢ်ဒ်န့ၣ် ဃဲဒၣ် ပှၤမ့ၢ်လီၤရၤတကထိန့ၣ် ပှၤတုၤလၢမူခိၣ်အိၣ်တဂၤလီၤ. ခီပညီန့ၣ် 0.1% မး ပှၤတုၤဒၣ်လၢမူခိၣ်လီၤ. အဝဲန့ၣ်မ့ၢ်ဘၣ်မနုၤလဲၣ်န့ၣ် ကစၢ်ခရံာ်ဃဲစးထီၣ် ပှၤအါဂၤန့ၣ် ပိာ်ဝဲဒၣ်ကျဲလၢအလဲၢ် ဒီးလီၤဆူရၤပူၤလီၤ. မ့မ့ၢ်ကျဲအံၤ လၢမ့ၢ် တၢ်တူၢ်ဆါခီၣ်ဆါသး တၢ်ညိကွံာ်သးန့ၣ် ပှၤလဲၤစၢ်အဃိ ပှၤတုၤလၢမူခိၣ်စှၤဝဲဒၣ်န့ၣ်လီၤ. အဂၤတဘီန့ၣ် ပှၤလၢပှၤသံသယုၢ်ဒ်န့ၣ်န့ၣ် ပှၤလၢအတဲတၢ်န့ၣ်မ့ၢ်ကစၢ်သးဘိယ့ၣ်ၡူးခရံာ်လီၤ. အဝဲဒၣ်ဃဲဒၣ်ပှၤ3000 မ့ၢ်တုၤလၢ မ့ၢ်လီၤရၢ်န့ၣ် ပှၤတုၤလၢမူခိၣ်န့ၣ် အိၣ်ဒၣ်အဂၤ 30 လီၤ. အခီပညီန့ၣ် အိၣ်ဒ်သိးသိးလီၤ အိၣ်ဒၣ် 0.1% လီၤ. ဘၣ်ဆၣ်န့ၣ်န့ၣ် ပပျံၤတၢ်ပဘၣ်ယိၣ်တၢ်အလီၢ်တအိၣ်. ဘၣ်မနုၤလဲၣ် ပမ့ၢ်အိၣ်မူဒ်ကစၢ်ခရံာ်တဲပှၤအသိး, ကစၢ်ခရံာ်ဃဲဒၣ် သုမ့ၢ်အဲၣ်ယၤဒီးတိၢ်န့ၢ်ယတၢ်မၤလိာ်. အဃိဒီးကစၢ်ခရံာ်အတၢ်မၤလိာ်န့ၣ် ပဘၣ်တိၢ်န့ၢ်အိၣ်မူထွဲမၤထွဲ ကိးနီၢ်ဂၤဒဲး. ကစၢ်ခရံာ်ဃဲဒၣ် ပှၤလၢအိၣ်မူဒ်ကစၢ်ယွၤအတၢ်ဘၣ်သးသ့ၣ်တဖၣ်, ပှၤသ့ၣ်တဖၣ်န့ၣ် ကစၢ်ယွၤကသ့ၣ်ညါအီၤ. အဃိဒီးဒ်လံာ်စီဆှံတဲဘၣ်ပှၤအသိး, တၢ်လၢပကြၢးဟးဆှဲး ပမ့ၢ်ဟးဆှဲး, တၢ်လၢပကြၢးမၤ ပမ့ၢ်မၤသၢပျၢၤဒီး ပပျံၤတၢ် ပဘၣ်ယိၣ်တၢ်အလီၢ်တအိၣ်ဘၣ်န့ၣ်လီၤ. ကစၢ်ခရံာ် ဖဲယိၤဟၣ် 3:16 န့ၣ် ယွၤအဲၣ်ပှၤဟီၣ်ခိၣ်ဖိတုၤအ့ၣ်လိာ်ကွံာ်အဖိခွါအိၣ်တဂၤဃီ ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤဂၤလၢ်လၢ်န့ၣ် အသူထးအဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. အဃိဒီးကစၢ်ခရံာ်အ mission န့ၣ် မ့ၢ်ဒၣ်ဒ်သိးကဟဲအုၣ်က့ၤခီၣ်က့ၤ ပှၤဟီၣ်ခိၣ်ဖိလၢတၢ်ဒဲးဘးအပူၤလီၤ. ယိၤဟၣ် 11 အဆၢဖိ 25, 26, ယ့ၣ်ၡူးစံးဘၣ်အီၤ, ယဲဒၣ်ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. ဒီးကယဲၢ်ပှၤလၢအမူဝဲဒီးစူၢ်က့ၤနာ်က့ၤယၤတဂၤလၢ်လၢ်န့ၣ် တသံဘၣ်ဝဲနီတခီၣ်ဘၣ်. အဝဲန့ၣ်န့ၣ်မ့ၢ်ဒၣ်လၢစီၤလါစရူးသံအခါန့ၣ် ကစၢ်ခရံာ်တဲဘၣ်နီၢ်မၤသးဒီးတဲဘၣ်စ့ၢ်ကီးပဝဲဒၣ်ကိးနီၢ်ဂၤဒဲးလၢ ပမ့ၢ်နာ်ကစၢ်ခရံာ်န့ၣ် ပသံဘၣ်ဆၣ်န့ၣ် ပကမၤန့ၢ်တၢ်မူအထူအယိာ်. အဃိဒီး ပမၤတၢ်ခဲလၢာ်သ့ ခီဖျိလၢပနာ်ကစၢ်ခရံာ်, ခီဖျိလၢကစၢ်ခရံာ် အုၣ်က့ၤခီၣ်က့ၤပှၤအဃိန့ၣ်လီၤ. တဘျီန့ၣ် ပှၤတဂၤအဝဲဒၣ်လၢတၢ်မံမီၢ်ပူၤန့ၣ် ထံၣ်ဝဲဒၣ်လၢမုၣ်ကီၤလံၢ်, မုၣ်ကီၤလံၢ် ဟဲစိာ်လၢအဝဲဒၣ်အကိၣ်ယ့ယၤစဝ့ၣ် အ record သ့ၣ်တဖၣ်, ဒီးမုၣ်ကီၤလံၢ်ပာ်တၢ်ကမၣ်လၢအလိၤအါမးလၢ မ့ၢ်ပှၤတဂၤလၢ မၤတၢ်တဂ့ၤတဝါတၢ်ဒဲးဘးသ့ၣ်တဖၣ်အါမးအဃိဒီး မုၣ်ကီၤလံၢ်ပာ်တၢ်ကမၣ်လၢအလိၤန့ၣ်လီၤ. ဒီးအဝဲဒၣ် စံးဘၣ်မုၣ်ကီၤလံၢ်, ကဲနပာ်တၢ်ကမၣ်လၢယလိၤ နကွဲးနီၣ်ဂၤ ယတၢ်တဂ့ၤတဝါသ့ၣ်တဖၣ်န့ၣ်လၢာ်လံဧါ. ဒီးမုၣ်ကီၤလံၢ် ကျဲးစၢးဆိကမိၣ်ဃုက့ၤပှၤတဂၤအတၢ်ဒဲးဘးအဂုၤအဂၤမနုၤအိၣ်လဲၣ်. ဒီးလၢခံကတၢၢ်န့ၣ် တထံၣ်အဃိဝဲဒၣ် ယကွဲးနတၢ်ကမၣ်နတၢ်ဒဲးဘးသ့ၣ်တဖၣ်န့ၣ် လၢာ်လံန့ၣ်လီၤ. အဃိပာ်တၢ်ကမၣ်လၢကစၢ်ယွၤအမဲာ်ညါ ဒ်သိးကစၢ်ယွၤကစံၣ်ညီၣ်အီၤန့ၣ်လီၤ. ဒီးဖဲန့ၣ်ဒီးပှၤဝဲန့ၣ်ဃဲဒၣ်, ကဲမ့ၢ်လၢယတၢ်ကမၣ်ကိးမံၤဒဲးအလိၤန့ၣ် ယကကွဲးလီၤ 1 ယိၤဟၣ်အဆၢဒိၣ် 1 အဆၢဖိ 7, အဖိခွါယ့ၣ်ၡူးခရံာ်အသွံၣ်န့ၣ် သ့စဲကွံာ်ပှၤလၢပတၢ်ဒဲးဘးခဲလၢာ်န့ၣ်လီၤ. အဖိခွါအသွံၣ်, ယ့ၣ်ၡူးခရံာ်အသွံၣ်န့ၣ် သ့စဲကွံာ်ပှၤလၢပတၢ်ဒဲးဘးခဲလၢာ်လီၤ. အခီပညီန့ၣ် ပတၢ်ဒဲးဘးမ့ၢ်ဒိၣ်မ့ၢ်အါ တဂၤစုာ်စုာ်လၢပလီၢ်ဒၣ်ဝဲဘၣ်ဆၣ် ပမ့ၢ်ပီၢ်ယၢ်လီၤက့ၤပသးနီၢ်နီၢ် သၢပျၢၤဒီး ကစၢ်ယ့ၣ်ၡူးခရံာ်အသွံၣ်န့ၣ် သ့စဲကွံာ်ပှၤလၢပတၢ်ဒဲးဘး, အဃိဒီးပပျံၤလၢတၢ်စံၣ်ညီၣ်အလီၢ်တအိၣ်လၢၤဘၣ်. အဃိပဝဲဒၣ်ပှၤခရံာ်ဖိသ့ၣ်တဖၣ်န့ၣ် ပပျံၤလၢ ပကဘၣ်တၢ်စံၣ်ညီၣ်အလီၢ်တအိၣ်လၢပတၢ်အိၣ်မူအပူၤန့ၣ်လီၤ. အဃိတၢ်ကတိၤလၢခံကတၢၢ်, ပမ့ၢ်ပျဲကစၢ်ခရံာ်လၢပတၢ်အိၣ်မူ, မ့ၢ်ပပျဲကစၢ်ခရံာ်လၢပတၢ်အိၣ်မူအပူၤထဲလဲၣ်. စီၤပီလူးဃ့သၢဘျီ လၢကစၢ်ယ့ၣ်ၡူးခရံာ်ကထုးထီၣ်ကွံာ်တၢ်ဆူၣ်တၢ်မဲလၢအညၣ်အကျါ, ဘၣ်ဆၣ်န့ၣ် ကစၢ်ခရံာ်ဃဲဒၣ် ယဘျုးယဖှိၣ်အါလၢနဂီၢ်လံ. ယဆိကမိၣ်လၢပှဲၤထီၣ်လၢတၢ်ဂံၢ်ဘါစၢ်အပူၤဒီး စီၤပီလူးပျဲကစၢ်ယွၤပၢဆှၢအီၤလၢတၢ်အိၣ်မူအပူၤ ဝဲဒၣ်မ့ၢ် ပှၤတဂၤလၢအမၤနၢၤတၢ်အါမးလၢတၢ်အိၣ်မူအပူၤန့ၣ်လီၤ. အဃိအလီၢ်အိၣ်လၢပဝဲဒၣ်သ့ၣ်တဖၣ်န့ၣ် ပကပျဲကစၢ်ခရံာ် ပၢဆှၢပှၤလၢပတၢ်အိၣ်မူအပူၤ ဒ်သိးပမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်သးပှၢ်ပှၢ်လၢပတၢ်အိၣ်မူအပူၤန့ၣ်တက့ၢ်.